Hello, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး ပှၤဒိကနၣ်တၢ်ဖိ, ကဘုးခံ ကဲဒိးပၠးန့ၢ်သု ပှၤပိာ်သးခွါ ဒိးထီၣ်ပှၤမုၣ်ကနီၤန့ၣ်ဝံၤလံနီၤ. အဝဲအံၤဘျီဒုး ပှၤမုၣ်ကနီၤဖိသ့ၣ်တဖၣ်န့ၣ် တူၢ်ဝဲတန့ၢ်ဘၣ်န့ၣ်ဒီး အဝဲကလဲၤထီၣ်သံကွၢ် ကဒါက့ၤဝဲလီၤ. ကလဲၤထီၣ်သံကွၢ်က့ၤ ပှၤပိာ်သးခွါသ့ၣ်တဖၣ်လီၤနီၤ. မ့ၢ်အတၢ်ကိးအီၤန့ၣ်မ့ၢ်ဧါ တမ့ၢ်ဧါနီၤ. အဃိန့ၣ်နီၤ အဝဲအံၤပှၤကိးလၢထးလဲၤထီၣ်သံကွၢ်နီၤ. ပှၤကိးလၢထးလဲၤထီၣ်သံကွၢ် ဒီးကဘုးခံ ကတဲပၠးကးသုနီၤ. မတၤကိးလၢဝၣ်တဂၤ, ဝၣ်ဂၤလဲၣ် တဲဝဲ, မတၤကိးလၢဝၣ်ဂၤလဲၣ်, ကိးမုၢ်စၢ်လီၤကွဲၢ်လီၤအဲၣ်. မတၤကိးလၢဝၣ်ဂၤလီၤ, ကိးမုၢ်စၢ်လီၤအဲၣ်လီၤအီၤ. မတၤကိးလၢဝၣ်တပၤ, ကိးမုၢ်စၢ်သံသူၣ်လီၤသး, ဖီမံသပ့ၤဘၣ်ဆံးကိာ်, ကၠီထိၣ်ဘီယုၢ်သံၣ်မုၢ်ကိာ်, ဖီမံသပ့ၤဘၣ်တကဲး, ကၠီထိၣ်ဘီယုၢ် ယုၢ်သံၣ်မုၢ်လဲၣ် တဲဝဲဒၣ်. နမ့ၢ်ထံနီၤ ဖိသ့ၣ်လံၤသ့ၣ်, နမ့ၢ်ထံ, နမ့ၢ်ထံနီၤ, ထိၣ်ဘီနကိး လဲၤဃဲၤဃဲၤ, တဘျုးတၢ်ညါအီၣ်တကဲ, ထိၣ်ဘီနကိးလဲၤဒုးဒုး, တဘျုးတၢ်ညါအီၣ်တချုး, ထိၣ်ဘီနကိးထိၣ်သူလါ, မ့ၢ်အမ့ၢ်ယၤတမ့ၢ်ယၤ, ထိၣ်ဘီနကိးထိၣ်လါချၢ, မ့ၢ်အမ့ၢ်ဆၢတမ့ၢ်ဆၢ, မတၤလူၤဘဲဒိၣ်ဂၤလဲၣ် တဲဝဲ, လူၤဘဲဒိၣ်ကွံာ်ပိာ်အဲၣ်အဲၣ်, မတၤလူၤဘဲဒိၣ်ဂၤလီၤ, လူၤဘဲဒိၣ်ကွံာ်ပိာ်အီၤအီၤ တဲဝဲဒၣ်. ကွဲၤကီၢ်နကိးလဲၣ်နီၢ်ပူၤ, မ့ၢ်နီၢ်ပူၤတမ့ၢ်နီၢ်ပူၤ, သံကွၢ်ဝဲလံနီၤ, မ့ၢ်တၢ်ကိးသးတကိးသးနီၤ. ကွဲၤကီၢ်နကိးလဲၣ်နီၢ်ယီၤ, မ့ၢ်နီၢ်ယီၤတမ့ၢ်နီၢ်ယီၤ, ဃဲဝါနကိးချၢၣ်ဘၣ်လဲၣ်, ယၣ်မီၤတမံချၢၣ်တကဲး တဲဝဲ, ဃဲဝါနကိးချၢၣ်ဘၣ်လီၤ, ယၣ်မီၤတမံချၢၣ်တဖီ. မတၤလူၤဘဲလၢတြီပၢၢ်, လူၤဘဲဒိၣ်တြီလီၤကလၢာ်, မတၤလူၤဘဲဒိၣ်ဂၤလဲၣ်, လူၤဘဲဒိၣ်ကွံာ်ပိာ်အဲၣ်အဲၣ်, ကၠီအူထီၣ်ကွဲၤတဆံးဒ့, နီၢ်စံၣ်ဘိၣ်မ့ၤလၢအဆ့, ဖးနးကီးလီၤနီၤ, ကၠီအူထီၣ်ကွဲၤတဆံးဒ့ တဲနီၢ်စံၣ်ဘိၣ်မ့ၤကီးလီၤလၢအဆ့လီၤ, ဘိၣ်လၢသ့ၣ်လၣ်အူဝၣ်လၣ်အူကီၢ်ထၢၣ်ဒၢတချုးလၢၤဘၣ်, ဘိၣ်ဝဲလၢအဆ့မိၢ်ဝါလီၤနီၤ, လၢမ့ၢ်ဘၣ်အဆ့မိၢ်ဝါဃးသံနၢသုးတဘ့ၣ်ဒီး အီၣ်က့ၤဘၣ်ကဘဲလဲၣ်ဧါ. ကၠီအူထီၣ်ကွဲၤပနၢ်နၢၤ, နီၢ်စံၣ်လီၤတကွၢ်ကျဲစၢၤနီၤ, ဒီးတကွၢ်က့ၤကျဲနၢ်ကျဲစၢၤ စံၣ်လီၤဃီ စုလံမးခီၣ်လံမး တၢ်န့ၣ်တၢ်တဘီၣ်တညီဘၣ်နီၤ, တၢ်ဖးနးဖိကီးလီၤ ဖိလံၤဧၢ. ကၠီအူထီၣ်ကွဲၤသယုၢ်သံ တဲဝဲဒၣ်, နီၢ်သူကွံာ်အဃိာ်တဝံၤ, ကၠီအူထီၣ်ကွဲၤသယုၢ်ကျၢၤ, နီၢ်ကၠူကွံာ်အဃိာ်ဒီဆှၢနီၤ, ဒီးကၠူကွံာ်က့ၤအဃိာ်ဒီဝံၤဃိာ်ဒီဆှၢဘျီ, ဘၣ်ဖီအီၣ်တ့ၤအီၣ်ဘၣ်လၢတၢ်ဂၢၢ်ခါဒုဒီး အကမၤကဲၤမ့ၣ်အူ ကဖီအီၣ်တၢ်, အကဆူးမ့ၣ်အူ အကမံသးချၢလၢတၢ်မနုၤလဲၣ်နီၤ, နမၤန့ၣ်ဒုဒီးနါဂီၢ်ကဲနီၤ, နာ်က့ဒ်လဲၣ်ဂ့ၤဒ်လဲၣ်ဒီး ပကဆဲးလဲၤဆူမဲာ်ညါလီၤနီၤ. ကၠီထိၣ်ဒီးပှ့ၤလၢဃီခံ တဲဝဲ, ဖီဘုသၣ်လီၤသယုၢ်သံနီၤ, ကၠီထိၣ်ဒီးပှ့ၤလီၤကလၢာ်, သယုၢ်ဖီ, သယုၢ်ဘၣ်ဖီအိၣ်လၢဒၢး လံာ်ဘီထီၣ်ပှ့ၤလၢဃီဒံး, ဖ ဖီတဟဲဖီအိၣ်တသ့, လံာ်ဘီထီၣ်ပှ့ၤလၢဃီဒီး ဖီတဟဲဖီအိၣ်တညီ တဲဝဲဒၣ်. ထိၣ်လွံၢ်ပှ့ၤသရီလီၤဝံၤဝံၤ, သယုၢ်ဘၣ်ဖီအိၣ်တသ့, ထိၣ်လွံၢ်ပှ့ၤသရီလီၤဝံၤဝီ, သယုၢ်ဘၣ်ဖီနီၢ်ဘံၣ်ဘီ, နီၢ်ဘံၣ်ဘီ, ထိၣ်လွံၢ်ပှ့ၤလၢဘူလိၣ်အကျိ, တဲဝဲဒၣ်, လီၤသယုၢ်ဘူလိၣ်ဒီဘိနီၤ, ဃးဃ့ကလီနီၤ, တၢ်လၢဘူလိၣ်ကျိန့ၣ် တဖုၣ်ဘၣ်, လၢအကွၢ်ခံဒီးလၢ အထၢၣ်လၢအခံန့ၣ်တဘူးဝဲဘၣ်နီၤ, အန့ၣ်တဲဝဲထိၣ်လွံၢ်န့ၣ် တၢ်ပှ့ၤလၢဘူလိၣ်ကျိအကွၢ်ခံန့ၣ် လၢအကွၢ်ခံန့ၣ်ဒီး တယုၢ်လီၤကညီဖျိလၢ အထၢၣ်ခံ, တၢ်န့ၣ်ဃးဃ့ကလီနီၤ, တဘီၣ်တညီဘၣ် တဲဝဲ, ထိၣ်လွံၢ်ပှ့ၤလၢဘူလိၣ်အကျိ တဲဝဲဒၣ်, လီၤတယုၢ်ဘူလိၣ်ဒီဘိနီၤ, ထိၣ်ပှ့ၤလၢဘူလိၣ်အလဲၣ်, လီၤတယုၢ်ဘူလိၣ်ဒီကဲ, မ့ၢ်လီၤတယုၢ်လီၤဒီကဲကိးညါဒံးနီၤ, အပှ့ၤဃီၤလၢဘူလိၣ်အကျိခါဒီး တယုၢ်ပတံၤဘူလိၣ်ဒီဘိနီၤ, နာ်က့ဒ်လဲၣ်ဒ်လဲၣ်ဂ့ၤဒီး ပဆဲးလဲၤဆူမဲာ်ညါလီၤနီၤ, ထိၣ်ပှ့ၤလၢအီလၣ်ခံ သယုၢ်ဘၣ်အီလၣ်မံ, ထိၣ်ပှ့ၤလၢအီလၣ်တီ, သယုၢ်ဘၣ်အီလၣ်ဖီ, အအံၤခါဒုး လိကျိၤမီၤန့ၣ်, တၢ်လၢအီလၣ်န့ၣ် အကဲဝဲသ့ၣ်အီလၣ်န့ၣ်မး အီလၣ်သၣ်န့ၣ်, ပှၤကိးလၢသ့ၣ်အီလၣ်န့ၣ် အဝဲဒ်သိးသ့ၣ်သၣ်တမိၣ်သၣ်မနုၤန့ၣ်, အဝဲ နဘၢအီၤန့ၣ် နအီၣ်ဝံၤသိဂ့ၤမးနီၤ, အပှ့ၤလၢအီလၣ်ခံခါဒီး တယုၢ်ဝဲအီလၣ်သၣ်မံန့ၣ်, ဒီးကိးညါ, အပှ့ၤလၢအီလၣ်တီခါဒီး တယုၢ်ဝဲအီလၣ်ဖီန့ၣ်, ဒီးအီလၣ်ဖးဖီအီလၣ်တီဒီး အဖီဖဲန့ၣ်အသၣ်ဖဲန့ၣ်ဒီး ကဲတခိၣ်ဃီန့ၣ်, တဒါဃီလၢဘူလိၣ်အကျိခါဒီး တယုၢ်လီၤဘူလိၣ်ဒီဘိ, လၢဘူလိၣ်အလဲၤခါဒီး လီၤတယုၢ်ဃီဘူလိၣ်ဒီကဲန့ၣ်, အန့ၣ်ခါန့ၣ်, နကဲခါန့ၣ် ဖုၣ်ကံကီလၢ ဘူလိၣ်အကျိတယုၢ်ဘူလိၣ်ဒီဘိခါန့ၣ်ဟီ, ဃးဃ့မ့ၢ်န့ၣ်ခါဒီး ဒ်လဲၣ်ဒ်လဲၣ်ဂ့ၤ ပကဆဲးလဲၤဆူမဲာ်ညါလီၤနီၤ ပှၤဒိကနၣ်တၢ်ဖိ, ထိၣ်လွံၢ်ပှ့ၤလၢကစၢၢ်ချၢ တဲဝဲဒၣ်, သယုၢ်ဘၣ်ဖီနီၢ်ဝါလၢ ကၠီကလုၢ်လီၤထိၣ်ဒီးဃိ, သရီဘၣ်ဖီသယုၢ်သညိ, ကၠီကလုၢ်လီၤထိၣ်မုၢ်နၤ, သရီဘၣ်ဖီသံသူၣ်လီၤသးနီၤ, ဘျီဒီးအဝဲ အတၢ်လိၤကျိၤလိၤကျိၤထီၣ်လံနီၤ. ထိၣ်လွံၢ်ပှ့ၤလၢကစၢၢ်ပၢ်, သယုၢ်ဘၣ်ဖီထိၣ်လဲၤဝါ, ထိၣ်လွံၢ်ပှ့ၤသယုၢ်သညိ, သယုၢ်ဘၣ်ဖီနီၢ်ဘုဘိ, သူလ့ၤပှ့ၤလၢတၢ်အဒီး, သယုၢ်ဖီလၢဘုသၣ်ဂီၤ, သူလ့ၤပှ့ၤလၢတၢ်အပၢ်, သယုၢ်ဖီလၢဘုသၣ်ခါ, တၢ်လၢသူလ့ၤကီၢ်ဝ့ၢ်န့ၣ် အဝဲပှ့ၤဝဲန့ၣ် ဘၣ်လၢဘုသၣ်ဟုခါထီၣ်န့ၣ်ဒီး အဝဲဖဲန့ၣ်ဘီတၢ်ယီၤထီၣ်မး တၢ်ကဆှဲကဆှီထီၣ်ဘျီ ခီပညီ တၢ်မုာ်ထီၣ်လံနီၤ တၢ်လဲၤတၢ်က့ၤန့ၣ် အဝဲမုာ်ထီၣ်လံ, တၢ်လၢတၢ်ကၠိ တၢ်ဃ့တၢ်ဆှီထီၣ်ဘျီန့ၣ် မုာ်လံနီၤ ခီပညီ ဒ်လဲၣ်ဒ်လဲၣ်ဂ့ၤဒီး ပကဆဲးလဲၤဆူမဲာ်ညါလီၤ. ကိးမုသၣ်တကွံာ်တကွံာ် တဲဝဲဒၣ် နဖီဟဲတုၤဟံၣ်ကိၣ်ဒ့ၣ်, အဝဲတဲဆဲးခွဲးဝဲ ပှၤပိာ်ခွါဖံတစဲးဖိနီၤ, တဲဝဲကိးမုသၣ်တကွံာ်တကွံာ်, နဖီဟဲတုၤဟံၣ်ကိၣ်ဒ့ၣ်, ကိးမုသၣ်တကွီၤတကွီၤ တဲဝဲဒၣ် နဖီဟဲတုၤဟံၣ်ဒ့လီၤ. ထိၣ်ဒံၣ်ပီၢ်ထံလၢဃိာ်ကျိ တဲဝဲဒၣ်, ဖီဝဲပီၢ်ထံဘၣ်ကဖျိ, အဝဲန့ၣ်ဒီး အံးလီၤဝီၢ်လီၤဂီၢ်သးဖဲန့ၣ်တစဲးတမှဲး, အခီပညီဒ်သိး ကတဲဝဲပှၤပိာ်ခွါသ့ၣ်တဖၣ်န့ၣ်လၢ မၤထါသ့မၤထါဘၣ်နီၤ. သးဝဲဒုး မ့ၢ်သးမၤ သးခီဆၢအီၤထါဘၣ်တဘၣ်နီၤ. တၢ်ပှၤမုၣ်နီၢ်ဖိသၣ်ခွါန့ၣ် အဝဲတုၤလၢထီၣ်မၤထါဘျီန့ၣ် အဝဲ မၤဝဲခီလဲၣ်ခီလဲၣ်ယါန့ၣ်မး ဖီၣ်ဆၢလိာ်သးန့ၣ် ဖီၣ်ဆၢလိာ်သးခီလဲၣ်ခီလဲၣ်နီၤ. အဝဲဒီးတဲဆၢက့ၤန့ၣ် ဖျါသးဒ်သိး ပှၤမုၣ်ကနီၤ လၢအဂၤန့ၣ် မၤထါသ့ဒိၣ်န့ၢ်သးန့ၣ် အိၣ်မး, သးဝဲခီဒုးမ့ၢ် ကဲသးမ့ၢ်သးဖီၣ်ဆၢက့ၤအီၤဘၣ်တဘၣ်. အဝဲဟ့ၣ်ဝဲဒိလၢဒ်သိးခီပညီသးပိာ်ထံဖျိတဖျိနီၤ. ထိၣ်ဒ့ၣ်ပိာ်ထံ ဂာ်ဒီးစ့ တဲဝဲဒၣ်, ဖီဝဲပိာ်ထံဘၣ်ကသ့ ကၠီထိၣ်ဒီးပှ့ၤလၢဃီခံ, ဖီလၢဒၢးလီၤသယုၢ်သံ, ကၠီထိၣ်ဒီးပှ့ၤလၢဃီဒီး, လီၤသယုၢ်သံနီၢ်ထိၣ်ဒီး, တဲဝဲဒၣ်. ဘီနီၣ်ထိၣ်ဖီနါစိၤဆဲး, မ့ၢ်ဘၣ်တဲမ့ၢ်တဘၣ်တဲ, ဘီနီၣ်ထိၣ်ဖီနါစိၤဆဲး, ဖီနါစိၤထိၣ်နီၤ, ဘီနီၣ်ထိၣ်ဖီနါစိၤထိၣ် ဘၣ်တဲကျိာ်တဘၣ်တဲကျိာ်နီၤ. တၢ်တခါအံၤန့ၣ် အဝဲဒ်အံၤ, ကဘုးခံကတဲပၠးသုလၢအဂ့ၢ်တက့ၢ်နီၤ. အဝဲတဲဝဲဒၣ် ဘီနီၣ်ထိၣ်ဖီနါစိၤထိၣ်နီၤ, ဘီနီၣ်ထိၣ်ဖီနါစိၤဆဲး မ့ၢ်ဘၣ်တဲတမ့ၢ်ဘၣ်တဲ, ဘီနီၣ်ထိၣ်ဖီနါစိၤထိၣ် ဘၣ်တဲကျိာ်တဘၣ်တဲကျိာ်နီၤ. အဝဲပှၤမုၣ်ကနီၤပိာ်သၣ်ခွါ တၢ်လၢပှၤပိာ်သၣ်ခွါန့ၣ် အဝဲ ပှၤပိာ်ခွါန့ၣ် အဝဲဒိၣ်ထီၣ်ပှၤပိာ်မုၣ်န့ၣ်, အဝဲန့ၣ် အိၣ်သံအိၣ်ဂီၤလီၤနီၤ. ပဝဲန့ၣ်ပထံၣ်ဘၣ်ပသ့ၣ်ညါလီၤ. အဝဲဒိးဘၣ်ဝဲမး ခီပညီအမ့ၢ်မဲာ်ဘၣ်လိာ်အသးန့ၣ်မး, မ့ၢ်မဲာ်ဘၣ်လိာ်အသးန့ၣ် အဝဲ မ့ၢ်အဲၣ်ဘၣ်လိာ်ခၢၣ်သွံၣ်အသးလၢအသးပူၤ, မ့တမ့ၢ်ခီန့ၣ် ဒီတၢ်အဲၣ်တီလံ, ဒီတၢ်အဲၣ်တီလံန့ၣ် အဝဲအဲၣ်ဒိးမၤတွဲထါမး, ခီပညီအဲၣ်ဒိးမၤတွဲထါန့ၣ် ကဖီၣ်ဆၢလိာ်သးယၤခီယၤခီန့ၣ် အဝဲ လဲၤထီၣ် အလဲၤထီၣ်ဒီးသံကွၢ်ဝဲမး, မ့တမ့ၢ်လၢအဝဲပှၤတနီၤနီၤန့ၣ် အဝဲမ့ၢ်တဘၣ်လၢပှၤဒိၣ်ထီၣ်တဂၤန့ၣ် အဝဲ အဒိၣ်ထီၣ်ပှၤတဂၤန့ၣ်န့ၣ် အတၢ်မ့ၢ်လဲၤထီၣ်အိၣ်နာ်က့အီၤန့ၣ် အဝဲ ဖျါသးဒ်တအဲၣ်ဝဲဘၣ်မး တတူၢ်လိာ်ဝဲဘၣ်န့ၣ် အဝဲန့ၣ်ဒီး အသံကွၢ်ဝဲမး, သံကွၢ်ဝဲန့ၣ် အခီပညီဒီး ပှၤဒိၣ်ထီၣ်ဒုးဒိၣ်ထီၣ်တၢ်ဟီတၢ်ဟီ ဒိၣ်ထီၣ်နာ်က့ အဝဲလဲၤလံမး, မ့မ့ၢ်ဒီးမ့တမ့ၢ်ဘျီဒီး အဝဲန့ၣ်အတၢ်မ့ၢ်တဲကျၢၤဘၣ်ဘျီဒီး အဝဲကဟဲက့ၤလီၤဝံၤလီၤ. ဘျီဒီး ပှၤလၢအဒိးဘၣ်ဝဲတဂၤန့ၣ် မ့ၢ်လဲၤထီၣ်ဘျီဒီး ခီပညီမ့ၢ်ဘၣ်သူၣ်ဘၣ်သးဝဲဖဲန့ၣ်ဘျီဒီး အဝဲ ဆဲးမၤဝဲထါရုၢ်ရုၢ်န့ၣ် ဒီးကဲဒိးဝဲလၢထါန့ၣ်တဲဝဲ ဘီနီၣ်ထိၣ်ဖီနါစိၤဆဲး တဲဝဲဒၣ်, မ့ၢ်ဘၣ်တဲတမ့ၢ်ဘၣ်တဲ, ဘီနီၣ်ထိၣ်ဖီနါစိၤထိၣ် ဘၣ်တဲကျိာ်တဘၣ်တဲကျိာ်နီၤ. မ့ၢ်လီၤနီၤ, တၢ်လၢလုၢ်လၢထါန့ၣ် အိၣ်ဒီးခီတၢၣ်ခီပညီ အိၣ်ဒီးလၢအဂ့ၢ်အကျိၤလီၤ. ပကလဲၤကးဆူညါလီၤ တဲဝဲဒၣ်, ထိၣ်ဘီနကိးထိၣ်သူလၢ်, မ့ၢ်အမ့ၢ်ယၤတမ့ၢ်ယၤ, ထိၣ်ဘီနကိးထိၣ်လါချၢ, မ့ၢ်အမ့ၢ်ဆၢတမ့ၢ်ဆၢ, ဘံၣ်ဘ့နပှ့ၤယုၢ်မကွၢ်, မ့ၢ်မကွၢ်တမ့ၢ်မကွၢ်, ဘံၣ်ဘ့နပှ့ၤယုၢ်သီၣ်ဂီၤ, မ့ၢ်သီၣ်ဂီၤတမ့ၢ်သီၣ်ဂီၤနီၤ. ဒ်ပတဲမုၢ်ကုၢ်န့ၣ်နီၤ, ပနၢ်ပၢၢ်အီၤသ့လီၤနီၤ. ခီပညီ အဝဲ ပှၤပိာ်ခွါန့ၣ်လၢ ပှၤပိာ်မုၣ်လဲၤထီၣ်ဘျီဒီး ပာ်ကဲဝဲဒ်သိးလၢ ထိၣ်ဘီန့ၣ် မ့ၢ်အတၢ်ကိး, ထိၣ်သူလၢ်န့ၣ် မ့ၢ်အတၢ်မ့ၢ်ကီသၣ်တမ့ၢ်သၣ်နီၤ. ထိၣ်ဘီနကိးထိၣ်လါချၢဒီး မ့ၢ်အမ့ၢ်ဆၢတမ့ၢ်ဆၢနီၤ, မ့ၢ်အတၢ်မ့ၢ်သၣ်တမ့ၢ်သၣ်ဒ်န့ၣ် အဝဲသံကွၢ်ဝဲမး. ဘံၣ်ဘ့နပှ့ၤယုၢ်မကွၢ်နီၤ, မ့ၢ်အမ့ၢ်ယၤတမ့ၢ်ယၤ, ဘံၣ်ဘ့နပှ့ၤယုၢ်သီၣ်ဂီၤ, မ့ၢ်သီၣ်ဂီၤတမ့ၢ်သီၣ်ဂီၤနီၤ. အခီပညီပှ့ၤတယုၢ်လၢသီၣ်ဂီၤဒီး အဝဲမ့ၢ်လဲၤလၢ ထိၣ်သူလၢ်လၢထိၣ်လါချၢဧါ, လၢဘီစံၣ်ဃီဧါ လၢထိၣ်တလ့အစိၤတကိးဒီး တဘၣ်သူၣ်ဘၣ်သးဘၣ်နီၤ. ခီပညီ အဝဲမ့ၢ်ကိးမကွၢ်ဒီး ကဘၣ်မ့ၢ်လၢမုၢ်ကွၢ်လဲၤထီၣ်န့ၣ်, မ့ၢ်ကိးထိၣ်သူလၢ်ဒီး, မ့ၢ်လဲၤထီၣ်လၢထိၣ်သူလၢ်ဒီး, မ့ၢ်အဘၣ်သူၣ်ဘၣ်သးဝဲလီၤ. မၤကိးအီၤလၢထိၣ်လၢ်ချၢဒီး, လဲၤအလၢ ထိၣ်အချၢဃံဝါဘျီဒီး ပိာ်လိာ်အခံဘၣ်မး, ဒ်န့ၣ်က ယမ့ၢ်ထိၣ်ခ့ယဟဲယူၤ, ယမ့ၢ်ထိၣ်ကိးယဟဲယူၤ တဲဝဲ, ကၠီၣ်လီၤလၢလူၤသီ, ကၠီၣ်တထူ, ကၠီၣ်လၢဖီဒ့ကၠီၣ်တထူနီၤ, ကၠီၣ်လီၤလၢကၠီအကီၢ်ပူၤ တဲဝဲဒၣ်, ကၠီမ့ၢ်အဲၣ်ဖူလဲၣ်ဖူသူ, အအံၤနာ်က့ပနၢ်ပၢၢ်သ့လီၤနီၤ. အခီပညီန့ၣ်ဒီး ဟ့ၣ်ဝဲဒိန့ၣ်ခီပညီ ယမ့ၢ်ထိၣ်ခ့ယဟဲယူၤ, ယမ့ၢ်ထိၣ်ကိးယဟဲယူၤန့ၣ်, ကၠီၣ်လၢလူၤသီကၠီၣ်တထူ, ကၠီၣ်လၢဖီဒ့ကၠီၣ်တထူဘၣ်နီၤ, ကၠီၣ်လီၤလၢကၠီအကီၢ်ပူၤ တဲဝဲဒၣ်, ကၠီမ့ၢ်အဲၣ်ဖူလဲၣ်ဖူသူ, ခီပညီတၢ်မ့မ့ၢ်သးမး မ့မ့ၢ်နီၢ်ကီၢ် အတၢ်ဒိးထီၣ်သးန့ၣ် မ့ၢ်ဟဲဒီးခီပညီ ဖူလဲၣ်ဖူသူဒီးကဲဒိၣ်ဝီလီၤထါလီၤန့ၣ် တမ့ၢ်လၢဖူလဲၣ်ဖူသူဘၣ် ဖူလဲၣ်ဖူသူဟဲဒၣ် ခးန့ၢ်ဧါ, ခီပညီတူၢ်လိာ်ဝဲလၢခီပညီမၤထါန့ၣ်, မၤထါယၤခီ, ယၤခီပှၤကိးလၢထါဆၢထါပှဲၤထါမုၢ်နီၢ်ပိာ်သးကွၢ်န့ၣ်, အန့ၣ်ဘၣ်ဒီးတၢ်မ့ၢ်တူၢ်လိာ်ဖဲန့ၣ်ဘၣ်ဒီးမၤသကိးထါလီၤ. လၢ ပကလဲၤဂ့ၤ တကဲးဖိဒ်အံၤလီၤနီၤ. တဲဝဲဒၣ်, ထိၣ်ခ့စူၤလၢမူဘီဘီ, ထိၣ်ကိးစူၤလၢမူဘီဘီ, စူၤဘၣ်သ့ၣ်ထီတကၠီၤလီၤ, စူၤဘၣ်ဝၣ်ထီတကၠီၤလီၤ. ကၠီၣ်လီၤလၢကၠီဘျီၣ်ဖးဖီ, တဲဝဲဒၣ်, ကၠီမ့ၢ်အဲၣ်စၢဃာ်န့ၢ်အီၤ. အဘျီဒုးလီၤတံၢ်လီၤနီၤ, ခီပညီထိၣ်ခ့ထိၣ်ကိးစူၤလၢမူဘီဘီန့ၣ်, စူၤဘၣ်သ့ၣ်ထီအဒီးတကၠီၤလီၤက့ၤဘၣ်, စူၤဘၣ်ဝၣ်ထီအဒီးတကၠီၤလီၤက့ၤဘၣ်, ကၠီၣ်လီၤဘၣ်လၢ ကၠီဘျီၣ်ဖးဖီန့ၣ်, ကၠီမ့ၢ်အဲၣ်ဒီးခီပညီစၢဃာ်အီၤန့ၣ်, ခီပညီ မ့မ့ၢ်နီၢ်ကီၢ်လၢ အဝဲဒိးထီၣ်ဝဲန့ၣ်ဒီး မ့မ့ၢ်ပှၤလၢအဒိးဘၣ်တၢ်န့ၣ်, ဒိးထီၣ်ဒီး မၤသကိးက့ၤထါန့ၣ်, မ့မ့ၢ်လၢ အမ့ၢ်သးတဒိးဘၣ်ဝဲကျါဒီး ခီပညီ လဲၤထီၣ်ဒီး မၤသကိးထါန့ၣ်ဒီး တူၢ်လိာ်ဝဲလီၤမး. အဝဲလဲၤလီၤသးဒ်န့ၣ်လီၤ. တၢ်လၢထါန့ၣ် အိၣ်ဝဲဒၣ်မျိုးမျိုးလီၤ. လၢဆူမဲာ်ညါဆူမဲာ်ညါန့ၣ်ဒီး လုၢ်ဖိထါဖိန့ၣ်ဒီး ကအိၣ်ဒံးဝဲ ဖးအါလီၤ. အဃိန့ၣ်ဒီး ပှၤဒိကနၣ်တၢ်ဖိကိးဂၤ မ့ၢ်ဘၣ်သူၣ်ဘၣ်သး မ့ၢ်အဲၣ်ဒိးကနၣ်ဒံးဒီး ဒုးသ့ၣ်ညါသ့လီၤနီၤ. ဒီး ပှၤလၢကနၣ်မ့ၢ်မုာ်ကျါဒီးကနၣ်သ့နီၤ, ကနၣ်မ့ၢ်တမုာ်မ့ၢ်တနၢ်ပၢၢ်ကျါဒီး လဲၤကပာ်သ့လီၤ. တၢ်ကီတၢ်ခဲတအိၣ်ဘၣ်နီၤ. ပှဲၤအံၤလီၤနီၤ, လုၢ်ဖိထါဖိလၢဘၣ်ဃးပှၤပိာ်မုၣ်လဲၤထီၣ် သံကွၢ်ကဒါက့ၤပှၤပိာ်ခွါန့ၣ် ပှဲၤအံၤဘၣ်စၢၤလီၤနီၤ. မ်ယွၤဆိၣ်ဂ့ၤပှၤဒိကနၣ်တၢ်ဖိကိးဂၤတက့ၢ်န့ၣ်မ့ၢ် ကဘုးခံအတၢ်ဆၢဂ့ၤဒီးဆၢမုၢ်လၢ် လၢခံကတၢၢ်လီၤ. တၢ်ဘျုး.